ကဲ ဒီပုၢ်ဒီဝဲၢ်နီၤ, တဂီၤညါဒုး ဟဲတုၤဒီးလၢတၢ်လီၢ်အသီတတီၤ, တၢ်တတီၤဒုး ပတခီလၢၤဘၣ်နီတဘျီဘၣ်, လဲၤလဲၤကတီၤထီၣ်သးလံလၢန့ၣ်, ဖးန့ၣ်လီၤ တၢ်လီၢ်တတီၤဒုး ဖးန့ၣ် ကစၢၢ်ဒုးကစၢၢ်လီၤ ကွၢ်လၢကစၢၢ်လီၤ, အဝဲပှၤဟံၣ်ဒုးအိၣ်လၢ ပၣ်ပူၤတဖျၢၣ် တယာ်တဘၣ်အံၤဘၣ်, နာ်က့အိၣ်လၢကရၢၢ်ပူၤလီၤ. ကဲ နမၤလၢနသုးခိၣ်လၢကဲးလီၤ, နသုးခိၣ်လၢကကတီၤထီၣ်သးလံ, အဝဲဒုး ဒီပုၢ်ဒီဝဲၢ်တစိလီၢ်လီၤနီၤ, တစိလီၢ်လီၤက့ၤစုအီၤအံၤ, အဝဲတလီၤဆီဒီး brother ခဲခူခါအံၤဘၣ်, တစိလီၢ်လီၤ, တၢ်လၢမီၤဆိဒုးဒ်လီၤ မ့ၢ်အိၣ်လၢဒူလၢသဝီမး ပှၤပဲလီၤဝဲလၢဒဲဝံၤလီၤမး, တနံၤညါဒုး ကဲထီၣ်တကဲထီၣ်ဒုး တယာ်တဘၣ်ဒံးဘၣ် ဒီပုၢ်ဒီဝဲၢ်နီၤ, ဝါလီၤလီၤလံ အဝဲဒုးတစိလီၢ်လီၤလီၤ. အဝဲပှၢ်တဘ့ၣ်ဒုး ပခီလီၤဘၣ်တတဘျီလီၤ, ဟဲဘၣ်နီတဘျီဒံးယဲဘၣ်ယဲန့ၣ်, ဟဲဒီး ကွၢ်လီၤ 3 နၣ်ရံၣ်ကျဲနီၤ, ဟဲဒီး ဟဲနီၣ်ကါဒီး GPS ဒုးန့ၣ်ဒုးန့ၣ်ဒ်ယံာ်အီၤဒ် 4 နၣ်ရံၣ်မုၢ်ဝါလီၤကဝဲဟဲတုၤနီၤ. OK ဒီပုၢ်ဒီဝဲၢ်ထံၣ်လိာ်သးလၢပၣ်ပူၤ see you next. ကဲ ဒီပုၢ်ဒီဝဲၢ်နီၤ, ယပိာ်ထီၣ်ကျဲလၢမုၢ်နုာ်တပၤ ယတကိးအါဒုးဝဲလဲၤလၢတပၤနီၤ, ယမၢလဲၤလီၤတဂၤတပၤလီၤ တမ့ၢ်ပှၢ်တဘ့ၣ်ဖးဒိၣ်ညါ ဒီပုၢ်ဒီဝဲၢ်နီၤ, နာ်က့အီၤဒုး ပတဟဲယီၢ်လီၤဘၣ်နီတဘျီ ဒီပုၢ်ဒီဝဲၢ်တနီၤနီၤဒုး ကဟဲဘၣ်ကအိၣ်တနီၤနီၤ, ယဲဒုးယက့ၤပိာ်ထီၣ်အံၤကျဲလီၢ်ခံတကုာ်, ယက့ၤစးပၠးဝဲယၤန့ၣ်မးနီၤ, ခဲဒုးယလဲၤလၢတပၤယဲနီၤ, ဝဲလဲၤလၢကျဲပူၤလံ, မုၢ်ဝါနီၤ. OK ဒီပုၢ်ဒီဝဲၢ် ပထံၣ်လိာ်သးလၢခဲကမးနီၤ, မ့ၢ်တုၤလၢပၣ်ပူၤမးနီၤ, လၢ ခးလံဘီ ထိၣ်ဖိလံၣ်ဖိကိးက့ၤမး ပဒဲဖိ ပဒဲဖိ ပဒဲဖိကံၣ် ဒီပုၢ်ဒီဝဲၢ် ပဒဲဖိ, ပဒဲဖိတဒုကွၢ်လဲၣ်, ပဒဲဖိ ပဒဲဖိ, လဲၤဒီပုၢ်ဝဲၢ်, alright alright see you.